လၢအဂ့ၤ ဒီပုၢ်ဝဲၢ်တဘျီကဒီးနီၤ ဟဲထံၣ်လီၤကဒီးသးလံ ဒီးဒိးန့ၢ်ဘၣ်ကဒီးတၢ်ကစီၣ်တခါကဒီးနီၤ ဖဲတၢ်ကစီၣ် Facebook အ page န့ၣ်မ့ၢ်ဝဲဒၣ်လၢ อิสรภาพไต နီၤ တၢ်လၢပှၤယိၤဒိၣ်န့ၣ် အတကိးသးလၢ ไทย ဘၣ် ကိးသးလၢ ไต နီၤ อิสรภาพไต ကွဲးဝဲဒၣ်တနံၤညါအံၤလီၤ 27 နွံ 2018 တဲဝဲဒၣ် တၢ်ကစီၣ်န့ၣ် အခိၣ်တီန့ၣ်မ့ၢ်ဝဲဒၣ်ဒ်အံၤလီၤ. တဲဝဲ ပယီၤလုၢ်သ့ၣ်ခါပတာ်ပှၤခွဲးယာ်ဂ့ၢ်ဝီ မ့ၢ်လၢတမျးသဝီသးပှၢ်အဟံၣ်ဖဲဝ့ၢ်ကၠီၣ်မဲ န့ၢ်ဘၣ်စ့တဘျုးကလီၢ် အဝဲန့ၣ် တၢ်ကစီၣ်အခိၣ်တီကွဲးဝဲဒၣ်ဒ်န့ၣ်န့ၣ်လီၤ. ဒီးတၢ်ကစီၣ်ဆူမဲာ်ညါကွဲးဝဲဒၣ်ဒ်အံၤ, တၢ်ဂ့ၢ်ဝဲအံၤ ကဲထီၣ်သးဖဲ 23 နွံ 2018 တၢ်ဆၢကတီၢ်မ့ၢ်ဝဲဒၣ်မုၢ်ဝါထီၣ် 2 နၣ်ရံၣ် ဖဲသဝီသးပှၢ်ဒီးဒူၣ်ဖိထၢဖိသ့ၣ်တဖၣ်မံအဆၢကတီၢ်ခါန့ၣ် သုးသ့ၣ်တဖၣ်ဟဲစိာ်ဃုာ်ဒီးအစုကဝဲၤ ဝံၤဘျီန့ၣ် ဟဲဒိးဝဲဒၣ်သိလ့ၣ်ပၢ်စ့ရိၣ်သၢခိၣ် ဟဲနုာ်လီၤဝဲဒၣ်လၢသဝီကိးဝဲဒၣ်လၢ หนองปลิง ဖဲကၠီၣ်မဲကီၢ်ရ့ၣ် ယိၤဒိၣ်အကီၢ်စဲၣ်န့ၣ်လီၤ. သုးသ့ၣ်တဖၣ်အံၤ မ့ၢ်ပယီၤအသုး, သုးနီၣ်ဂံၢ်န့ၣ် ကိးဝဲဒၣ်လၢ ခမရ 115, 115 အခိၣ်မ့ၢ်ဝဲ ကၠီၤစၢမံ ဟဲဒီးအပျဲၢ်န့ၣ် အဂၤ 40 ဟဲနုာ်လီၤလၢသဝီပူၤဝံၤ အဝဲလဲၤဆူသဝီသးပှၢ်အဟံၣ်တထံၣ်ဃီ ဒီးထူတံၢ်ဝဲဒၣ်ပဲတြီ, ထူတံၢ်ဝဲသဝီသးပှၢ်အပဲတြီ ဒ်သိးဒီးကလဲၤနုာ်လီၤဆူဟံၣ်ပူၤန့ၣ်လီၤ. အဂ့ၢ်အကျိၤ ခီပတသ့ၣ်ညါဘၣ်. တုၤအနုာ်လီၤလၢအဟံၣ်ပူၤဝံၤတဘျီန့ၣ် ဟးဃိဝဲတၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ဒီးတၢ်ဖိတၢ်လံၤသ့ၣ်တဖၣ်န့ၣ် လီၤပြံလီၤပြါမၤပှဲၤပှၤဒၢးပူၤန့ၣ်လီၤ. ဟံၣ်ကစၢ်တခီမၤတၢ်တဘၣ်နီတမံၤဘၣ်. တဆိကမိၣ်စ့ၢ်ကီးလၢ ပှၤကဟဲမၤဟးဂီၤလီၤပြံလီၤပြါ ဒီးထီၣ်အသုဝဲသ့ၣ်တဖၣ်ပှၤဟံၣ်ဖိဃီဖိဒီကျိ ဒ်သိးပှၤသုတကိးပသူတဂ့ၤဒ်အံၤဘၣ်. တဲဝဲဒၣ်တထံၣ်ဘၣ်ဒ်အံၤနီတဘျီဘၣ်. မ့ၢ်ကိးပသူဘၣ်တဘၣ်တၢ်သံတၢ်ဘၣ်ဒိကအိၣ်ထီၣ်အဃိ ဘၣ်ကွၢ်ဝဲ ပယီၤသုးဟးရုၢ်ထီၣ်အတၢ်ဖိတၢ်လံၤ လၢတၢ်သးအ့န့အပူၤန့ၣ်လီၤ. တမ့ၢ်ထဲသဝီသးပှၢ်အဟံၣ်ဘၣ်, ဟံၣ်လၢအဂၤတဘျုးဖျၢၣ်ဘၣ်သဂၢၢ်ဒ်အံၤစ့ၢ်ကီး ဘၣ်ဆၣ်ပှၤကိးပသူတဘူၣ်ဘၣ်. ကွဲးကဒီးဆူမဲာ်ညါ ဒီးပယီၤတဖၣ်မၤတၢ်တဘျီဘျီ အဂ့ၢ်တအိၣ်အကျိၤတအိၣ်နီတစဲးဘၣ်, ယိၤတဲဝဲဒၣ် ไม่มีเหตุไม่มีผล လီၤဆီဒၣ်တၢ် ဒီးကလုာ်ဒူၣ်သ့ၣ်တဖၣ် အပူၤကွံာ် မၤသံမၤတရီတပါပိာ်မုၣ် ဒွဲၣ်ပှၤဟံၣ် တမျးပှၤတၢ်ဖိတၢ်လံၤ ဒီးပှၤဆၣ်ဖိကီၢ်ဖိအဘျီတစှၤဘၣ်. ပဒိၣ်သနာ်က့ တဟဲကွၢ်နီတဘျီဘၣ်, ဒီးတဟ့ၣ်တၢ်ကမၣ်လၢသုးလၢအမၤသးဒ်အံၤသ့ၣ်တဖၣ်စ့ၢ်ကီးဘၣ်. တဘျီအံၤစ့ၢ်ကီးတလီၤဆီလိာ်အသးဘၣ်လဲၣ်. အဃိ သဝီဖိ သဲတဘူၣ်ဘၣ်, ဒ်သိးကပူၤဖျဲးဒီးတၢ်ဘၣ်ဒိဘၣ်ထံးန့ၣ်လီၤ. အခီပညီန့ၣ် သဝီဖိကိးပသူတဘူၣ်ဘၣ်, သီၣ်သဲတဘူၣ်ဘၣ်, မ့ၢ်ကိးပသူမ့ၢ်သီၣ်မ့ၢ်သဲန့ၣ် ဘၣ်တဘၣ်ပယီၤသုးကခးသံအသုဝဲသ့ၣ်တဖၣ်အဃိသတးဒီး သီၣ်တဘူၣ်သဲတဘူၣ်ဘၣ်. ဒီးဟးဃိဝဲတၢ်တတီၤဒိၣ်ဒိၣ်ဝံၤ တထံၣ်တၢ်လၢအကမၣ်တၢ်သိၣ်တၢ်သီ နီတမံၤဘၣ်. အဃိ အသုဝဲဟးထီၣ်ကွံာ်လၢသဝီအဝဲန့ၣ်လီၤ. ဘၣ်ဆၣ် တချုးလၢအဟးထီၣ်လၢသဝီသးပှၢ်အဟံၣ်ဘၣ်န့ၣ် ပယီၤသုးအကျါတဂၤ ဟ့ၣ်လီၤဝဲသဝီသးပှၢ်အဖိခွါလၢစ့န့ၣ် သၢကလီကး, လၢစ့ပယီၤမး သၢကလီကး, ဒီးစံးဝဲဒၣ်လၢဟ့ၣ်ဝဲကိၣ်ပှ့ၤ ယိၤတဲဒၣ် ค่าขนม ဒီးတဲပျံၤသဝီသးပှၢ်လၢ ဟးတဲပှၤနီတဂ့ၤနီၤ, ဒီးတဘၣ် post လီၤတၢ်ဂ့ၢ်ဝဲအံၤလၢ Facebook စ့ၢ်ကီးဘၣ်. နမ့ၢ်တကနၣ်ဘၣ်န့ၣ် ယကဟဲက့ၤမၤသံကဒါက့ၤသု, ဒီးကဒွဲၣ်အူကွံာ်သုဟံၣ်ဒီသဝီ, ဒီးဖဲပယီၤသုးက့ၤပိာ်အလီၢ်ခံ သဝီသးပှၢ်နီၣ်ထီၣ်ဝဲဒၣ် အစ့အိၣ်လၢဟံၣ်ဖီခိၣ်ယဲၢ်ကလီကး ဒီးအဝဲဒၣ်ကရီလဲၤထီၣ်ကွၢ်ဝဲဒၣ်အစ့, လဲၤထီၣ်ကွၢ်ဝဲဒၣ်အစ့ဒီးထံၣ်ဝဲဒၣ်လၢအစ့သ့ၣ်တဖၣ်န့ၣ် လီၤမၢ်လၢာ်ကၠီလံန့ၣ်လီၤ. ဒီးသ့ၣ်ညါက့ၤဝဲဒၣ် စ့လၢပယီၤဟ့ၣ်အဖိခွါသၢကလီၢ်န့ၣ် မ့ၢ်ဒၣ်အနီၢ်ကစၢ်စ့န့ၣ်လီၤ. အဝဲအံၤန့ၣ် မ့ၢ်ပယီၤအတၢ်အၢတၢ်သီ, ပယီၤသုးအတၢ်မၤနးဒူဖိသဝီဖိသ့ၣ်တဖၣ် မ့ၢ်အခိၣ်အနၢ်အပဒိၣ်ပပှၢ်လုၢ်အီၣ်တန့ၢ်ဘၣ်ခီ အတဲတဘၣ်ဘၣ်, ဘၣ်ဟးတမျး ဘၣ်ဟး အဝဲ ပကတဲယၤလၢဟးဟံးန့ၢ်ဆူၣ်က့ၤပှၤကျိၣ်ပှၤစ့ဒ်အံၤန့ၣ် အဝဲန့ၣ်မ့ၢ်တၢ်လၢအလီၤဘၣ်ယိၣ်တခါလၢပတူၢ်လိာ်တသ့ဘၣ်. အဝဲအံၤန့ၣ် မ့ၢ်တၢ်သကဲးပဝးလၢအတဂ့ၤအတဘၣ်ဘၣ်တခါ, ဒီးအဝဲန့ၣ်တမ့ၢ်စ့ၢ်ကီးတၢ်အသီဘၣ်. ဘၣ်မနုၤအဃိသတးလဲၣ်န့ၣ် လၢကီၢ်ပယီၤပူၤန့ၣ် တၢ်ဒ်အံၤန့ၣ် ကဲထီၣ်သးသ့ထီဘိလီၤ. ကဲထီၣ်သးသ့ထီဘိတဘိယူၢ်ဃီလီၤ. အခီပညီပယီၤသုးအဲၣ်ဒိးမၤမနုၤလဲၣ်မၤဝဲဒၣ်သ့, ဒ်သိးဒီးအပူၤကွံာ် လၢကညီကီၢ်စဲၣ်လၢဖးအါ အသ့ၣ်တၢ်ပၢ ထံၣ်ဘၣ်မ့ၢ်ယၤနီၤ, ဟးဃိလီၤကွံာ်ပှၤဟံၣ်ပှၤလီၢ် ဟးသ့ကွံာ်ပှၤဟီၣ်ခိၣ်ဟီၣ်ဒံးမဒုမတၤသ့ၣ်တဖၣ်. အဃိသတးဒီးတၢ်သ့ၣ်တဖၣ်န့ၣ် နသူအီၤသ့ဝဲလဲၣ်. ပှၤဟးမၤကြီသးဒ်န့ၣ် နထံနကီၢ်တၢ်မုာ်တၢ်ခုၣ်အိၣ်ယၤလဲၣ်နီၤ, နမၤယၤန့ၣ်လဲၤလူၤပံ မ့ၢ်ယၤ, နဟးရူလီၤကွံာ်ပှၤဒၢးပှၤလီၢ် နဟးဃိလီၤကွံာ်ပှၤဒၢးပှၤလီၢ်, နတဲလၢပှၤအိၣ်တၢ်န့ၣ် ကမၣ်တၢ်သိၣ်တၢ်သီမဒုမတၤသ့ၣ်တဖၣ် အတဘၣ်ဘၣ်ဒ်အံၤဒ်နုၤ, အဝဲန့ၣ်မ့ၢ်တၢ်မၤနၢၤ မ့ၢ်တၢ်မၤနးမၤကျံၤဒူသဝီခဲလၢာ်ခဲဆ့လီၤ. နထံနကီၢ်နပၢတၢ်ကအံၤန့ၣ် ယဆိကမိၣ်သးလၢတၢ်လဲၤထီၣ်လဲၤထီတအိၣ်ဘၣ်န့ၣ် ဘၣ်ဒၣ်လီၤ. နပှၤသဝီဖိသ့ၣ်တဖၣ်န့ၣ် ကကၠီၣ်ထီၣ်မဲာ်ကအါထီၣ်ကိာ်ပူၤန့ၣ် တသ့ဘၣ်လ့ၤတက့ၢ်. ခီဖျိလၢသုးသ့ၣ်တဖၣ်န့ၣ် ဟံးတၢ်စိတၢ်ကမီၤခဲလၢာ်ခဲဆ့, ဒီးဒ်သိးဒီးတၢ်ကွဲးဃာ်အသးဖဲမုၢ်ကီၢ်အသိး တၢ်ကစီၣ်တဲဝဲဒၣ်လၢပှၤသ့ၣ်တဖၣ်န့ၣ် အမၤတၢ်ကမၣ်ထဲလဲၣ်ထဲလဲၣ် ဘၣ်ဆၣ်နာ်က့ဒီး ပဒိၣ်ပပှၢ်သ့ၣ်တဖၣ်န့ၣ် တဟ့ၣ်အသုဝဲတၢ်ကမၣ်နီတဘျီဘၣ်, တစံၣ်ညီၣ်အသုဝဲသ့ၣ်တဖၣ်န့ၣ် နီတဘျီဘၣ်. အဃိသတးဒီး မတၤလဲၣ်မ့ၢ်ဂ့ၤ လၢပယီၤသုးမ့ၢ်မၤဒၢၣ်မၤလီၤ မ့ၢ်မၤသံမၤဆါ ဘၣ်အသုဝဲသ့ၣ်တဖၣ်န့ၣ် နလဲၤတၢၢ်တၢ်န့ၣ် ပှၤတကနၣ်နၤနီတဂၤဘၣ်. တဲညီလိၤလိၤ နဘၣ်တူၢ်ကစုလီၤ. အဝဲန့ၣ်မ့ၢ်ကီၢ်ပယီၤအတၢ်အိၣ်သးလၢအမၤနးမၤကျံၤကလုာ်ဒူၣ်သ့ၣ်တဖၣ်, တမ့ၢ်ထဲယိၤဒိၣ်ဘၣ်, အဝဲန့ၣ်ကဲထီၣ်သးဒီးယိၤဒိၣ်နီၤ, ကဲထီၣ်သးဒီးယိၤဒိၣ်ကလုာ် ကိးကလုာ်ဒဲးလီၤ. ပယီၤန့ၣ် ဆီၣ်တံၢ်မၤနၢၤ မၤတရီတပါဝဲဒၣ်ကျဲအဘိဘိသ့ၣ်တဖၣ်န့ၣ်လီၤ. အဃိသတးဒီးအဝဲအံၤန့ၣ် တနံၤညါမ့ၢ်တၢ်ကစီၣ်လၢယပာ်ဖျါထီၣ်ကဒီး ဒုးနၢ်ဟူဒီပုၢ်ဒီဝဲၢ်သ့ၣ်တဖၣ်ဘၣ်ဃးဒီးပယီၤသုးအတၢ်အၢတၢ်သီ လၢအဖံးအမၤဝဲဒၣ် ဒီးအပှၤထံဖိကီၢ်ဖိသ့ၣ်တဖၣ်န့ၣ်လီၤ. တၢ်ဘျုးဒိၣ်မးလီၤ.